အဝဲအံၤန့ၣ် ကစၢ်ယွၤအဘျုးအဖှိၣ် လၢပအိၣ်ဒီးပတံၤသကိးပဒီပုၢ်ဝဲၢ် လၢထံဂုၤကီၢ်ဂၤ လၢသူၣ်အိၣ်သးအိၣ်ဆီၣ်ထွဲမၤစၢၤဒၣ်ပှၤသူၣ်က့သးပှၢ်သ့ၣ်တဖၣ်, ဃုာ်ဒီးပှၤမုၣ်ကမဲဖိဃဲသ့ၣ်တဖၣ်, အဃိန့ၣ်န့ၣ် ပထံၣ်ဘၣ်လၢတတံၤဝဲနကွၢ် ပှၤသးပှၢ်ခဲအံၤန့ၣ် ပှၤသးပှၢ်လၢညါနကွၢ်ဖှံမးဒီးပတံၤန့ၣ် အသးအိၣ်ဝဲဒၣ် 68 နံၣ်လံ, သနာ်က့န့ၣ် အသးဖှံမး, ဝဲလၢကစၢ်ယွၤအဘျုးအဖှိၣ်နီၤတတံၤနီၤ, ဝဲန့ၣ် ဘျီသ့ၣ်ညါလၢကစၢ်ယွၤအဘျုးအဖှိၣ် ကစၢ်ယွၤဟ့ၣ်ပှၤတၢ်ဂံၢ်တၢ်ဘါမးနီၤတတံၤနီၤ, အဃိန့ၣ်န့ၣ် မ့မ့ၢ်လၢပမုၢ်ဂၤဒုးဒီးလဲၤပှ့ၤလံ, အိၣ်ဝဲဒၣ်ဒီးပတဲမးလၢ အိၣ်ဆိးက့ၤလၢဖိကျါလံၤကျါ ခဲခဲအံၤန့ၣ်န့ၣ်, အဃိန့ၣ်န့ၣ် ယအဲၣ်ဒိးဟ့ၣ်လီၤမၤစၢၤဝဲဒၣ်တတံၤ တမ့ၢ်တၢ်အဂၤဘၣ်, မ့ၢ်ဝဲဒၣ်တၢ်မၤဘူၣ်မၤတီၤ လၢတတံၤအဂီၢ် ယဲၢ်ပီၣ်ဒ်သိးဒီးကပှ့ၤအီၣ်ဝဲဒၣ် အခီပညီတၢ်နုၢ်ထံဂ့ၤ အံတၢ်ဆၢတဂ့ၤ, ဘျီဒုလၢ အခီပညီပှ့ၤအီၣ်ဒၣ် ဟံၣ်ပူၤဃီပူၤ ညၣ်ဖိတဘိဖိခံဘိဖိအဒိဒိမးနီၤတတံၤနီၤ, အဃိန့ၣ်မးနီၤ ယအဲၣ်ဒိးဟ့ၣ်နၤတၢ်မၤဘူၣ်န့ၣ် ယဲၢ်ပီၣ်မးနီၤ. အဃိန့ၣ်န့ၣ် တတံၤဒိးန့ၢ်ဘၣ်တၢ်မၤဘူၣ်အံၤန့ၣ် အခီပညီန့ၣ် အဲၣ်ဒိးစံးဘျုးပှၤလၢမၤစၢၤနၤက့ဧါ, အခီပညီတဲမ့ၢ်ဘၣ်တဲ တဲမ့ၢ်တဘၣ်က့ တမ့ၢ်တၢ်ဂ့ၢ်ကီဘၣ်နီၤ တတံၤနီၤ, မ့ၢ်မ့ၢ် အဲၣ်ဒိးစံးဘျုးဝဲဒၣ် အဲၣ်ဒိးမၤထီၣ်ထီဘိ ပူၤဒုၣ်ပူၤဒါ အိၣ်ဆူၣ်အိၣ်ချ့ခီလၢ 2001 နံၣ်အပူၤနီၤ ခါဆူညါဒ်သိးကလဲၤထီၣ်လဲၤထီ အိၣ်ဆူၣ်အိၣ်ချ့ပူၤဒုၣ်ပူၤဒါ စံးဘျုးဝဲဒၣ်တံၤသကိး ဒီပုၢ်ဝဲၢ်သ့ၣ်တဖၣ် လၢအဝဲသ့ၣ်အိၣ်ဒီးတၢ်ဆီၣ်ထွဲမၤစၢၤ ဘၣ်ဃးဒီးပှၤမုၣ်ကမဲဖိဃဲ, အဃိန့ၣ်န့ၣ် ယတ့ထီၣ်ဝဲဒၣ်ဒီးယ YouTube ဖိတခီ ဒ်သိးဒီး သုတလဲၤတလၢကွံာ်သုတဂ့ၤအဂီၢ်န့ၣ်န့ၣ် ယ YouTube ဖိလၢအမ့ၢ်ဝဲဒၣ် က့ၤသစ့မနၤ Youth ယဃ့ဝံသးစူၤလၢသုက subscribe ဒီးသုက comment မ့ၢ်ဂ့ၤ like မ့ၢ်ဂ့ၤ အခီပညီန့ၣ်န့ၣ် ဒ်သိးဒီးတၢ်ဂီၤသ့ၣ်တဖၣ်န့ၣ် သုတလဲၤတလၢကွံာ်သုအဂီၢ်တဂ့ၤမ့ၢ်နီၤ, ဒ်သိးဒီးယတီၣ်ထီၣ်တဘျီလၢ်လၢ် ဒ်သိးဒီးသုကထံၣ်ဘၣ်ဝဲဒၣ်အဃိန့ၣ်န့ၣ် အဝဲမ့ၢ်ဝဲဒၣ်ယတၢ်ဃ့ဝံသးစူၤသု ဒီးဒုးသ့ၣ်ညါဘၣ်သုန့ၣ်လီၤ. မၤန့ၢ်အီၤကဲ မ့ၢ်မ့ၢ် တၢ်ဘျုးဒိၣ်မးလီၤ. ဒီးပစံးဘျုးက့ၤ ပတံၤတံၤ ဒီးပစံးဘျုးက့ၤ ပတံၤသကိးပဒီပုၢ်ဝဲၢ်လၢ အဝဲသ့ၣ်ယိၤဂီၤစုတၢ်ဟ့ၣ် ပနၢ်ပၢၢ်တၢ်လၢသုကဘၣ်ဘျုးဘၣ်ဆိၣ်ဂ့ၤလၢကစၢ်ယွၤ ယွၤတၢ်ဆိၣ်ဂ့ၤဆိၣ်ဝါအါကလီၤဘၣ်လၢသုလိၤ 2021 နံၣ်ထီၣ်သီခဲစိာ်န့ၢ်သုတၢ်သူၣ်ခုသးခု တၢ်အီၣ်ကုအီပှဲၤ ဃုာ်ဒီးတံၤတံၤ တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဃုာ်ဒီးပှၤလၢမၤစၢၤတၢ် ယွၤတၢ်ဆိၣ်ဂ့ၤဆိၣ်ဝါကလီၤဘၣ်လၢသုလိၤကိးဂၤ မ့ၢ်ဝဲဒၣ်ယတၢ်ကတိၤစံးဘျုးအဆၢဆၢဝဲဘၣ်က့ၤသုဝဲကိးဂၤဒဲးန့ၣ်လီၤ.